နၤလၢအဂ့ၤ ဒီပုၢ်ဒီဝဲၢ် တမူတကိး ပှၤလၢကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ, တနၤအံၤတဟါညါအံၤ မၤသးဒ်သိးဒီးတၢ်တကံတၢ်တကးအီၣ်ယၤတၢ်ဆိးက့ဘူးဘူးဂီၢ်ဂီၢ်, မၤသးဒ်သိးဒီးတၢ်ဆါလီၢ်လံၤ ကဟဲက့ၤကဒါက့ၤကယီကယီ အဃိသတးန့ၣ်ဒီး ယဆိကမိၣ်သးမ့ၢ်ယဟံၣ်နီၤ အူကလံၤ လၢအဝဲဒၣ် တၢ်ကစီၣ်မဲာ်ညါ တကဲလၢၤဘၣ်ခီဒီး မၤဝံၤမၤဝီမံအိၣ်ဘှံး တကၠိတလီၢ်မၤသးကိးညါထီၣ်တစဲးဖိ အဃိသတးဒီးယဆိကမိၣ်သးဖဲ ဆ့ၣ်နီၤကဲဒံးခါဒီး ဘၣ်ကရီတဲလီၤ. တနၤညါအံၤ ယဟံးန့ၢ်ဝဲဒၣ်တၢ်ကစီၣ်လၢ KIC တခါ အဝဲဒၣ်တၢ်ကစီၣ်တခါအံၤန့ၣ် KIC ကွဲးလီၤဝဲအခိၣ်တီတဲဝဲဒၣ်လၢ KNU သုးက့ 6 ဟီၣ်ကဝီၤ ခံသီအတီၢ်ပူၤ ပယီၤသုးဟဲက့ၤပာ်လီၤစုကဝဲၤသၢဂၤ, အဝဲန့ၣ်တၢ်ကစီၣ်အခိၣ်တီ လၢသုးက့ 6 အဟီၣ်ကဝီၤပူၤန့ၣ် တၢ်ဆၢကတီၢ်ခံသီအတီၢ်ပူၤ ပယီၤသုးဟဲက့ၤပာ်လီၤစုကဝဲၤသၢဂၤန့ၣ်လီၤ. အဝဲန့ၣ်ဒီးတၢ်ကစီၣ်န့ၣ် KIC ကွဲးလီၤဝဲဒၣ် ဖဲတၢ်တနံၤညါအံၤလီၤ လါ September 21 သီ 2023 နံၣ်န့ၣ်လီၤ. အဝဲန့ၣ်ဒီး ယဆိကမိၣ်သးလၢ မ့ၢ်ဝဲဒၣ်ပယီၤသုး လၢအမဲာ်ကၠီၣ်နါကၠီၣ်က့ၤသ့ၣ်တဖၣ် လၢအပလၢၢ်ဘၣ်က့ၤဝဲဒၣ်တၢ်မ့ၢ်တၢ်တီသ့ၣ်တဖၣ် ဒီးမ့ၢ်ပှၤလၢအဲၣ်လီၤအသးသမူသ့ၣ်တဖၣ် ဒီးမ့ၢ်ပှၤလၢကွၢ်န့ၢ်က့ၤတၢ် လၢအမိၢ်ပၢ်ပုၢ်ဝဲၢ်ဘူးတံၢ်စံၣ်ညီၣ်သ့ၣ်တဖၣ်အဂီၢ် အဃိသတးန့ၣ်ဒီး အဝဲအံၤမ့ၢ်တၢ်လၢအဘၣ် ဒီးအကြၢးဝဲဒၣ်န့ၣ်လီၤ. ယတဲပယီၤမ့ၢ်ဘၣ်ဒီး ယကတဲပၠးကွၢ်အယၤပၢ်ယၤ တဲခီခီဖုလဲၣ်ပၠးလၢထးခိၣ်ခီခီ တဲခီခီဖုလဲၣ်ပၠးလၢထးခိၣ်ခီခီ ယကစံယိ ယကကွဲကဒါက့ၤကွၢ်ထံၣ် တၢ်ဒဲးဘးလၢတဲပယီၤတဘၣ်ဘၣ်ခါအံၤ တဲပယီၤမ့ၢ်တဘၣ်ဘၣ် တဲပှၤကညီမ့ၢ်ဘၣ်န့ၣ် နဃးဃ့ညါ တၢ်ကစီၣ်န့ၣ် ကွဲးဝဲဒၣ်ခိၣ်တီဖးလၢ်န့ၣ် တဲဝဲတလါအံၤ အတီၢ်ပူၤပယီၤသုးလၢအိၣ်ဆီလီၤသးဖဲ KNU ကညီဒီကလုာ်စၢဖှိၣ်ကရၢ ဒူပျၢ်ယၤကီၢ်ရ့ၣ် ကီးတရံးကီၢ်ဆၣ် ဂီၤလ့ၤဟီၣ်ကဝီၤပူၤ လၢအမ့ၢ်သုးတြိၤ 44 စုတီၤဖီလာ် ခီၣ်ချ့သုးရ့ၣ် ခမရ 556 အပှၤခံဂၤ အဝဲန့ၣ်တိခိၣ်တတီၤ ဒီးဝံၤဘျီန့ၣ် ခီၣ်ချ့သုးရ့ၣ် ခမရ 9 အပှၤတဂၤ ဟဲက့ၤပာ်လီၤစုကဝဲၤလၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA အအိၣ်အဂ့ၢ်န့ၣ် KNU လီၢ်ခၢၣ်သးထုးထီၣ်ပာ်ဖျါတၢ်ကစီၣ်န့ၣ်လီၤ. အဝဲအံၤန့ၣ်ဒီး ဘၣ်တၢ်ပာ်ဖျါဝဲဒၣ်လၢ KNU အတၢ်ကစီၣ် အဃိသတးဒီးန့ၣ်ဒီး ပကပာ်ဂၢၢ်ပာ်ကျၢၤလၢတၢ်ကစီၣ်အံၤ မ့ၢ်ဝဲဒၣ်တၢ်ကစီၣ်လၢအမ့ၢ်အတီန့ၣ်လီၤ. KNU မ့ၢ်ရၤလီၤတၢ်ကစီၣ်လၢတပျံၤတပျၢ်ဒ် နဲနဖးလီၤပှီၤခံနတွဲဝဲသ့နီၤ အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ် တၢ်ကစီၣ် ခိၣ်တီအဖးလၢ် ကဲထီၣ်ဝဲဒၣ်သးတဲဝဲ တိခိၣ်တဒူၣ်န့ၣ်ဒီး သုးတြိၤ 44 ခီၣ်ချ့သုးရ့ၣ်တဲဝဲဒၣ် 556 အဝဲန့ၣ်အပှၤခံဂၤ ခါဆူညါန့ၣ် ဆိကမိၣ်လၢကအိၣ်ဒံးကွ့ၢ်ကွ့ၢ်လီၤ. တၢ်မ့ၢ်မၤသးဒ်အံၤ နမ့ၢ် online မ့ၢ်ပၢတၢ်ပြးတၢ်ဒ်အံၤန့ၣ် ဆိကမိၣ်သးလၢ အကဟဲက့ၤအါထီၣ်ဒံး ဝံၤဘျီန့ၣ်ဒီးသုးရ့ၣ် ခမရ 9 အပှၤတဂၤ ခဲလၢာ်န့ၣ်သၢဂၤနီၤ. ဝံၤဘျီန့ၣ် တၢ်ကစီၣ်ကွဲးကဒီးဝဲဒၣ်ဒ်အံၤ ဖဲအပူၤကွံာ်လါ September 6 သီအနံၤ နီၢ်ကီၢ်န့ၣ် တၢ်ဂ့ၢ်တၢ်ကျိၤန့ၣ် ကဲထီၣ်သးလၢ 6 သီလံ. ဘၣ်ဆၣ်နာ်က့ဒီးန့ၣ်ဒီး ပနၢ်ပၢၢ်သ့မး လၢတတူၢ်ကလာ်န့ၣ်ဒီး တဘၣ်တၢ်ပာ်ဖျါဝဲဒၣ်လၢတၢ်ကစီၣ်ဘၣ်န့ၣ်ဒီး ယဆိကမိၣ်သးကဘၣ်ပာ်န့ၢ် ပှၤလၢအဟဲက့ၤဟ့ၣ်လီၤသးသ့ၣ်တဖၣ်န့ၣ် အတၢ်ဘံၣ်တၢ်ဘၢစ့ၢ်ကီး ကဲထီၣ်သးတပျၢ်ဃီ နတဲတပျၢ်ဃီ ယဆိကမိၣ်သးဘၣ်တဘၣ် အဝဲဒၣ်အဖံးဘူးညၣ်တံၢ်သ့ၣ်တဖၣ်ဒီး တၢ်ကီတၢ်ခဲကဘၣ်ကြီအီၤသ့ အဝဲန့ၣ်ကဲထီၣ်သးလၢ 6 သီ ပယီၤသုးရ့ၣ်ခမရ 556 သုးရ့ၣ်အပှၤ အမံၤဝဲဒၣ်ကိးကိးနံၤတဂၤ အဝဲတဂၤန့ၣ် အဲၣ်ဆှါတဲဝဲဒၣ် 20 နံၣ် အသးနံၣ်ပှဲၤသိးသိးခံဂၤလၢာ်လီၤ. ဒီးအဲၣ်ဆှါတဂၤန့ၣ်မ့ၢ် ပယီၤမ့ၢ်ပှၤကညီဃီလဲၣ်နၤ အမံၤတခါပၣ်န့ၣ်အဲၣ်တဖျၢၣ် ယဆိကမိၣ်သးမ့ၢ်ပှၤကညီဃီ ပှၤကညီနာ်က့ကဲပယီၤသုးဝဲ ဒ်သိးဒီး ယသ့ၣ်ညါန့ၣ် တမ့ၢ်လၢအဘၣ်သးကဲဘၣ် ပှၤလဲၤဖီၣ်ဆူၣ် ပှၤလဲၤမၢဆူၣ်ဒီး တကဲဘၣ်ဒီးတသ့ဘၣ် သီၣ်ဘၣ်ယၤကကန့ၣ်အိၣ်တနီၤ အဃိသတးဒီးန့ၣ်ဒီး မ့ၢ်ပှၤညါဘီန့ၣ်လီၤ အနံၣ် 20 န့ၣ်ခံဂၤတဲဝဲဒၣ် ယဆိကမိၣ်သးကစံယိတဲသကိးတၢ်ဝံၤ လံခွါဧၢ မၤကလဲၣ်တၢ်အံၤ ဘၣ်ဘူၣ်လၢလဲၣ် ဘၣ်ကဲလၢလဲၣ် ကန့ၣ်အသး တၢ်မ့ၢ်ပှၤသးစၢ်ဒံးလီၤဒီး ဘၣ်သဂၢၢ်ဒီးတၢ် လၢပှၤဟဲပာ်အီၤလၢတၢ်မဲာ်ညါလၢတၢ်ဒုးအဝဲပျီပူၤကန့ၣ် ယဆိကမိၣ်သးကစၢ်တယာ်တၢ်တဘၣ်ကြီဘၣ်သ့ အဃိသတးဒီးပကတဲတ့ၢ်မးလၢမ့ၢ်အသးသမူဒုးပူၤဖျဲးလံ မ့ၢ်မၤဒ်ဒုးယၤတံၤတံၤဒုးတဲတဘၣ်ဘၣ် နညါစါဒံးကါအံၤဘၣ်တဘၣ် နတမူတုၤလၢ 21 နံၣ်ဘၣ်သ့ နဟဲမၤလၢသုးက့ 6 ဟီၣ်ကဝီၤ နကကဲထီၣ်ကဒီးတလိၣ်နါထံတရဲမၤခး လၢကျဲကပိာ်ကျဲကပၤလၢသ့ၣ်ထူၣ်ဝၣ်ထူၣ်ခီၣ်ထံးသ့ၣ်သ့လီၤ. အဝဲန့ၣ်ခံဂၤ တဲဝဲဒၣ် ခမရ 556 အပှၤ ဝံၤဘျီန့ၣ် တဲဝဲဒၣ်ဃုာ်ဒီးလါ September 8 သီအနံၤ, 6 သီန့ၣ်ခံဂၤ 8 သီန့ၣ်တဂၤ, 8 သီအနံၤ ခမရ 9 စီၤသဲၣ်နဲထိ တၢ်တဂၤအံၤညါပှၤထီၣ်ကဲး 33 နံၣ်, ပှၤသၢဂၤအံၤ တဲဝဲဟဲက့ၤပာ်လီၤအစုကဝဲၤလၢ KNLA အအိၣ်န့ၣ်လီၤ. အဝဲအံၤန့ၣ်ဒီး မ့ၢ်ဝဲဒၣ် ပှၤသၢဂၤ အသုးခီၣ်ထံးဒီးအသးနံၣ်ဒီးအမံၤအသၣ်သ့ၣ်တဖၣ် လၢဘၣ်တၢ်ပာ်ဖျါဝဲဒၣ်န့ၣ်လီၤ. ကွဲးကဒီးဝဲဒၣ်ဒ်အံၤ, ပယီၤသုးဖိလၢဟဲက့ၤပာ်လီၤစုကဝဲၤသၢဂၤအံၤ, အဝဲသ့ၣ်ဟဲက့ၤစိာ်ဃုာ်ဒီး MA1 ကျိတခိၣ် အဒၢလွံၢ်ခါ, အဝဲဒၣ်အချံန့ၣ် 239 ဖျၢၣ်, ဝံၤဘျီန့ၣ်ဒီး အံၣ်ကွ့မဲၣ်, အံၣ်ကွ့မဲၣ်တစိၢ်, 338 sniper တခိၣ်, ဒီးအချံ 50 ဖျၢၣ်န့ၣ်လီၤ. ဒ်န့ၣ်အသိး ပယီၤသုးဖိလၢအဝဲခံဂၤန့ၣ် တၢ်ဟ့ၣ်လၤကပီၤဝဲလၢစ့ယိၤတဂၤန့ၣ် ယဲၢ်ကလး, ဒီးမ့မ့ၢ်လၢအဝဲတဂၤန့ၣ် တၢ်ဟ့ၣ်လၤကပီၤဝဲ တကလီၤဘး လၢစ့ယိၤတၢ်တခါအံၤ အဂ့ၢ်န့ၣ် KNU လီၢ်ခၢၣ်သးလံာ်တၢ်ပာ်ဖျါအပူၤ ပာ်ဖျါဝဲန့ၣ်လီၤ. ကဲထီၣ်လံ ပှၤတဂၤဧၢ, နအိၣ်လၢနကစၢ်လီၢ်နကစၢ်ကျဲန့ၣ် ပှၤဟ့ၣ်နၤစ့ဘၣ်ဂီၢ်တဘၣ်ဂီၢ်နသ့ၣ်ညါ, နမ့ၢ် online တၢ်က့လီၤဂာ်ဘၣ်ယၤဒ့ၣ်ထီၣ်ကမၣ်ယုာ် လဲၣ်ကိၣ်ပျါယုာ်လီၤ. အဃိသတးန့ၣ်ဒီး မ့ၢ်လၢစ့ယိၤယဲၢ်ကလးဒီး မၤဝဲဒၣ်မ့ၢ်သ့တအီၣ်တူတနံၣ်ဧါ, မ့ၢ်တဲလိၤလိၤ, မၤဝဲဒၣ်မ့ၢ်သ့အီၣ်ဝဲဒၣ်မ့ၢ်သ့န့ၣ် ဃဲဃဲဃဲကလးန့ၣ် အ့ၣ်စ့စ့လီၤ. မ့မ့ၢ်လၢအဝဲတဂၤဃီန့ၣ် တဲဝဲဒၣ် ယဆိကမိၣ်သးတၢ်တဂၤအံၤ တဂၤဃီလၢဟဲကစီၤကျိလၢအဒိၣ်တဂၤန့ၣ်တၢ် လၢ sniper တဂၤန့ၣ် ယဆိကမိၣ်သးဒ်န့ၣ် တၢ်တဂၤန့ၣ် န့ၢ်ဘၣ်ဝဲကးကးလီၤ, တကလီၢ်လၢစ့ယိၤတပျၢ်ဃီန့ၣ် အဝဲန့ၣ်ဟံးစ့ဒ်ကနီၤဝဲထုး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 လၢ်ဝဲ, အဝဲန့ၣ် တဲဝဲဒၣ်လၢ KNU လီၢ်ခၢၣ်သးအလံာ်တၢ်ပာ်ဖျါအပူၤပာ်ဖျါဝဲဒၣ်န့ၣ်လီၤ. ဒီးကွဲမုာ်ကွဲတကိးမ့ၢ်အါ, ဘၣ်နီတမံၤဘၣ် ယဆိကမိၣ်သးလၢ တၢ်ဟဲက့ၤဟ့ၣ်လီၤသးန့ၣ် မ့ၢ်တၢ်ဂ့ၤလီၤ. ဒီးလၢတၢ်ဂီၤပူၤပထံၣ်ဘၣ်ဒုး အစုညါသး အစုပူၤဒုးအိၣ်ဒီးစ့ယိၤစ့ဃဲ, ပှၤဒုးကၤထီၣ်ဒီးဆ့ကညီဖိလါဖဲဂၤဘ့ၣ်ဂၤဘ့ၣ်န့ၣ်, ဒီးအဝဲတဂၤန့ၣ် ယတဲ အမံၤလၢ မ့ၢ်ဖဲလဲၣ်တဂၤလဲၣ် အမံၤဒ်လဲၣ်သ့ၣ်ညါဘၣ် ယကွၢ်လီၤဂာ်ဘၣ်ယၤပှၤကညီအိၣ်တဂၤ, မ့ၢ်လၢအဝဲတဂၤမၤသးလါတံၢ်ကလးဒုး ယကွၢ်လီၤဂာ်လၢပယီၤက့ၤ, တမံၤဂ့ၤတလၢ်ဂ့ၤဒီး ပတဲနၢ်ကၠိတသ့ဘၣ် အိၣ်ဒၣ်ကွၢ်လီၤဂာ်တၢ်လီၤ. ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ, မ့မ့ၢ်ပယီၤသုး ခမရ 556 သုးရ့ၣ်အပှၤခံဂၤအံၤန့ၣ် ဟဲက့ၤပာ်လီၤစုကဝဲၤလၢ KNLA သုးရ့ၣ် 103 သုးဒ့ 1 အအိၣ်, ဒီးမ့မ့ၢ်ပယီၤသုး ခမရ 9 အပှၤတဂၤခီန့ၣ် ဟဲက့ၤပာ်လီၤစုကဝဲၤ လၢသုးခိၣ်ဒးဘီ တီခိၣ်ရိၣ်မဲ Cobra သုးကျိၤအအိၣ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. သၢဂၤအံၤန့ၣ် ခံဂၤန့ၣ် ဟဲက့ၤဟ့ၣ်လီၤသး လၢသုးရ့ၣ် 103 သုးဒ့ 1 အစုပူၤ, မ့မ့ၢ်လၢအဝဲတဂၤခီန့ၣ်ဒီး ဟဲက့ၤဟ့ၣ်လီၤသးလၢသုးခိၣ်ဒးဘီအအိၣ်, ယဆိကမိၣ်သးကမ့ၢ်တဂၤဃီလၢ အဟဲက့ၤကၠီၤဒီး sniper ဒီးန့ၢ်ဘၣ်စ့တကလီၢ်ဂၤန့ၣ်လီၤ ယဆိကမိၣ်, တၢ်တဂၤန့ၣ်ဒီး အဝဲဟဲက့ၤဟ့ၣ်လီၤဝဲဒၣ်အသးလၢသုးခိၣ်ဒးဘီ လၢ Cobra အစုပူၤန့ၣ်လီၤ. ဝံၤဘျီန့ၣ် တၢ်ကစီၣ်ကွဲးကဒီးဝဲဒၣ်ဒ်အံၤ, သုးကီၣ်ကးစုတီၤဖီလာ်အပှၤ လၢအိၣ်တ့ၢ်ဒံးလၢ KNU သုးက့ဟီၣ်ကဝီၤပူၤတဖၣ်အံၤ မ့ၢ်ဟဲက့ၤပာ်လီၤစုကဝဲၤလၢ KNLA သုးပာ်ဖှိၣ်အအိၣ်, မ့ၢ်ဟဲက့ၤစိာ်ဃုာ်ဒီးစုကဝဲၤန့ၣ် ကအိၣ်ခိးသဂၢၢ်လီၤဂ့ၤဂ့ၤ ဒီးတၢ်မူ ဝံသးစူၤ ဒီးတၢ်အိၣ်မူခါဆူညါအဂီၢ်စ့ၢ်ကီး ကဆီၣ်ထွဲမၤစၢၤဝဲအဂ့ၢ်န့ၣ် KNU စံးဝဲန့ၣ်လီၤ. ဒီးနီၢ်ကီၢ်န့ၣ်ဒုး အဝဲဒၣ် အဝဲအံၤမ့ၢ်ကျဲလၢအဖိးသဲစးလီၤ. ပှၤလၢဟဲက့ၤဟ့ၣ်လီၤသးဒုး နဘၣ်တူၢ်လိာ်ခီၣ်ဆၢဂ့ၤဂ့ၤဒါခီ, နမၤလီၤမၢ်ကွံာ်အီၤဒုး တၢ်တခါန့ၣ် အပအိၣ်တဘၣ်တဂီၢ်ဘၣ်, တၢ်တခါန့ၣ် ပတတဲလီၤသးဘၣ်, ဘၣ်ဆၣ်သနာ်က့ မ့မ့ၢ်လၢယဲယတၢ်ထံၣ်တဂၤမးနီၤ, အဃိသတးဒီးန့ၣ် ကတူၢ်လိာ်ခီၣ်ဆၢ သဂၢၢ်အသုဝဲသ့ၣ်တဖၣ်ဂ့ၤဂ့ၤ, ဝံၤဘျီန့ၣ်ဒီး ကဆီၣ်ထွဲမၤစၢၤအသုဝဲသ့ၣ်တဖၣ်စ့ၢ်ကီး တဲဝဲဒၣ်ဒ်န့ၣ်, ဘၣ်ဆၣ်သနာ်က့ဒီးန့ၣ်ဒီး ပှၤလၢအဒိးန့ၢ်ဘၣ်တၢ်ဆီၣ်ထွဲသ့ၣ်တဖၣ်ဒီး တဲဝဲ ကဘၣ်ဟဲက့ၤစိာ်ဃုာ်ဒီးတၢ်စုကဝဲၤနၤဧၢ, မ့ၢ်ဟဲက့ၤစုယၢ်ခီဒုးတဲတဘၣ်ဘၣ်, ဟဲက့ၤစုယၢ်ခီဒုးတဲတဘၣ်ဘၣ် တၢ်တခါန့ၣ်နီၤ. မ့မ့ၢ်ဝံၤဘျီန့ၣ် တၢ်ကစီၣ်ကွဲးက့ၤဝဲဒၣ်လၢအကတၢၢ် တဲဝဲဒၣ်ဒ်အံၤ, ဒ်န့ၣ်အသိး လၢ KNU သုးက့ဟီၣ်ကဝီၤတဖၣ်အပူၤ တၢ်ဖီၣ်န့ၢ်ဝဲသုးကီၣ်ကးအသုးရ့ၣ်ခိၣ် သုးခိၣ်သုးနၢ်ဒီး ပှၤသုးဖိတဖၣ်အိၣ်ဝဲအါမးအသိး, ပှၤလၢအဟဲက့ၤပာ်လီၤစုကဝဲၤစ့ၢ်ကီးအိၣ်ဝဲအါမးဘၣ်ဆၣ်, အနီၣ်ဂံၢ်နီၣ်ဒွးအိၣ်ဆံးအါလဲၣ်ခီန့ၣ်, ကရူၢ်ကရၢဘၣ်ထွဲတဖၣ် ထုးထီၣ်ပာ်ဖျါဝဲအနီၣ်ဂံၢ်လီၤတံၢ်လီၤဆဲးတအိၣ်ဒံးဘၣ်န့ၣ်လီၤ. တၢ်တခါအံၤဒီးပနၢ်ဟူစဲဃဲၤ, တၢ်ဟဲက့ၤဟ့ၣ်လီၤသးန့ၣ် အိၣ်မးမးလီၤ. လၢအကဲတၢ်ကစီၣ်ဒီးအဂၤစှၤလီၤ. လၢအတကဲတၢ်ကစီၣ်ဘၣ်န့ၣ် အိၣ်ဒံးဒီဒူၣ်ဒံး, လၢပှၤလဲၤတူၢ်လိာ်အီၤ ပှၤလဲၤဟံးန့ၢ်အီၤ, လၢတၢ်နၢၤတၢ်စ့ မနုၤမတၤသ့ၣ်တဖၣ်လၢတဖျါလၢတၢ်ကစီၣ်ဘၣ်န့ၣ် အိၣ်တၢ်တခါန့ၣ် ယနၢ်ဟူဘၣ်က့ၤ, ဘၣ်ဆၣ်နာ်က့ဒီးန့ၣ်ဒီး ဒ်သိးဒီးအဝဲတၢ်ကစီၣ်ကွဲးဝဲဒၣ်လၢအကတၢၢ်အံၤလီၤ. ကရူၢ်ကရၢလၢအဘၣ်ထွဲသ့ၣ်တဖၣ်ဒီး ကထုးထီၣ်ပာ်ဖျါဝဲဒၣ် အလီၤလီၤဆီဆီဘၣ်ဃးဒီးနီၣ်ဂံၢ်နီၣ်ဒွးဒီး တအိၣ်ဒံးဘၣ်. အဃိသတးဒီးတၢ်တခါန့ၣ် ပနၢ်ပၢၢ်လီၤ. ပနၢ်ပၢၢ်လီၤ. တၢ်လၢတၢ်ကဲမ့ၢ်တၢ် နကမၤလီၤတံၢ်လီၤဆဲးကိးလဲၤမၤဒဲးကိး ရဲၣ်ကိးစ့ဒဲးခါန့ၣ် ဆိကမိၣ်သးလၢ တသ့တဝါက့ဘၣ်. တမံၤဂ့ၤတလါဂ့ၤဒီး အဝဲအံၤမ့ၢ်ဝဲဒၣ်တၢ်ကစီၣ် လၢပယီၤသုးခဲလၢာ်န့ၣ် သၢဂၤ ဟဲက့ၤဟ့ၣ်လီၤဝဲဒၣ်အသးဒီးဘၣ်တၢ်ဟ့ၣ်အီၤ လၢစ့ 500,000 န့ၣ်ခံဂၤ, တကလီၢ်န့ၣ်တဂၤန့ၣ်လီၤ. အဝဲအံၤန့ၣ်ဒီးမ့ၢ်ဝဲဒၣ်တၢ်လၢအကဲထီၣ်ဝဲဒၣ်အသးလၢသုးက့ဃုဟီၣ်ကဝီၤအပူၤန့ၣ်လီၤ. အဝဲအံၤမ့ၢ်ဝဲဒၣ်တနၤညါအံၤ KIC အတၢ်ကစီၣ်လၢယဟံးန့ၣ် ယဟဲဖးဂ့ၤတံၤသကိး ပှၤလၢအကွၢ်ယတၢ်ကစီၣ်သ့ၣ်တဖၣ်န့ၣ်လီၤ. ပာ်ဖျါထီၣ်ဆိပာ်စၢၤပှဲၤပှဲၤအံၤလီၤ. တၢ်ဘျုး.